ဟါလၢအဂ့ၤနီၤ, ဂီၤမီၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, တၢ်ကစီၣ်လၢနဲအနၢ် တခါကဒီးနီၤ လၢ 13 သီ 11 လါ 2025, တဲဝဲဒၣ်အခိၣ်တီကအံၤနီၤ รวบอินฟลูดัง รวบอินฟลูดังขวัญใจวัยรุ่นชาวเมียนมา ตม.สมุทรปราการบุกรวบ หนุ่มวั่น အဝဲယုၢ်လီၤမံၤလၢ หนุ่มวั่น နီၤ อินฟลูวัยรุ่นชื่อดังชาวเมียนมา ผันตัวเองมาเป็นหัวจ่ายขายยาบ้า ให้กับ FC แฟนคลับ ပဝဲတၢ်နီၢ်ကီၢ်ဒီး ဟးဂီၤမံၤဟးဂီၤသၣ်လၢနီၤ, အဝဲလၢတၢ်ကစီၣ်ကွဲးဝဲဒၣ်ဒ်အံၤနီၤ အံၣ်ဖလူနီၤ ပှၤလၢပှၤပိာ်ထွဲအီၤအါလၢ အရ့မ့ၢ်ဂ့ၤ, လၢ TikTok မ့ၢ်ဂ့ၤ, လၢတၢ်ဒုးနဲၣ်တခါတခါ ပှၤပိာ်ထွဲအီၤဒီဒူၣ်ဒီထၢလီၤ. အဝဲဒၣ်မ့ၢ်ဝဲပှၤကီၢ်ပယီၤတဂၤလၢအ FC အိၣ်အါဒိၣ်မးနီၤ, ပှၤကီၢ်ပယီၤသးစၢ်တဂၤ, မ့ၢ်ဝဲဒၣ် ပှၤမၤတၢ်ဖိအဖိအလံၤ အိၣ်ဖျဲၣ်ထီၣ်လၢကီၢ်ကၠီၣ်တဲၣ် ဒိၣ်ထီၣ်လၢကီၢ်ကၠီၣ်တဲၣ်, ဒီးကတိၤဝဲကၠီၣ်တဲၣ်ကျိာ်ဘၣ်ဝဲလီၤတံၢ်လီၤဆဲးဘျဲးဘျဲးဘျီးဘျီး ဒီးပယီၤကျိာ်စ့ၢ်ကီးန့ၣ်လီၤ. တဲဝဲဒၣ်လၢ ပၢၤကီၢ် ตม. လၢ တၢ်သမံသမိးပှၤဟဲဝဲနုာ်လၢကီၢ်ကၠီၣ်တဲၣ်န့ၣ် အဝဲဒၣ်တၢ်လီၢ်တၢ်ကျဲလၢဘီကီးပူၤ สมุทรสาคร နီၤ สมุทรสาคร ဒီးဘူးဝဲဒၣ်လၢပီၣ်လဲၣ်နံၤတကပၤ, အဝဲဒၣ်န့ၣ် လဲၤဖီၣ်ဝဲဒၣ် ပှၤကီၢ်ပယီၤသးစၢ်တဂၤလၢအနံၣ်အိၣ်ထဲ 18 နံၣ်နီၤ ကွဲးလီၤဝဲ 18 နံၣ်, အဝဲဒၣ်ဆါန့ၢ်ဝဲအ FC သ့ၣ်တဖၣ် အကသံၣ်မူၤဘှီး အဝဲဒၣ်ယုၢ်လီၤအမံၤလၢတၢ်ဝါနီၤ, နၢတၢ်ဝါ, ဒီးတၢ်ခါန့ၣ်ဒုး ဘၣ်ဒိဘၣ်ထံးဝဲဒၣ်ဒီးအတၢ် အ future အတၢ်အိၣ်မူခါဆူညါ လၢဃုာ်ဒီးဟံၣ်ဖိဃီဖိလၢအမၤတၢ်လၢ ဝ့ၢ်ဘီကီးပူၤန့ၣ်လီၤ. အဝဲန့ၣ်ကီၢ်ကတုၤကီးလီၤဝံၤကုၢ်, အမိၢ်ပၢ်ကဘၣ်လၢာ်ပၠးတက့ၢ်ဖဲန့ၣ်, အဝဲဒၣ် တမံၤကဒီး အဝဲအိၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤန့ၣ် အတဘၣ်ဒီးတၢ်သိၣ်တၢ်သီဘၣ် တဲဝဲဒၣ်အလံာ် ဟဲနုာ်ဃီတဘၣ်ကဒီးဘၣ်, စံးဝဲဒၣ်ဒ်န့ၣ်, မ့ၢ်အတၢ်အနံၣ်လၢာ်ဃီ တၢ်ကစီၣ်ဃီဒုးတကွဲးဝဲဒ်န့ၣ်ဘၣ်နီၤ, တဲဝဲဒၣ် ပၢၤကီၢ်ဂုာ်ကျဲးစၢးမၤ ဂုာ်ကျဲးစၢးဃုထံၣ်ဝဲဒၣ် သမံသမိးဒီးကမၤဟးဂီၤကွံာ်ဝဲကသံၣ်မူၤကသံၣ်ဘှီးသ့ၣ်တဖၣ်, ဘၣ်ဆၣ်သနာ်က့ ဝါတၢ်ဝါတဂၤအံၤနီၤ, အဝဲဆှၢဝဲကသံၣ်မူၤကသံၣ်ဘှီး ဆါန့ၢ်ဝဲတိခိၣ်လၢအ FC လၢတၢ်ဟဲ comment အီၤသ့ၣ်တဖၣ်, ဒီးတၢ်ပိာ်ထွဲအီၤသ့ၣ်တဖၣ်နီၤ, ဒီးအဝဲဒၣ်ဆှၢဝဲဒၣ်န့ၣ် ပာ်ဝဲဒၣ်လၢခိၣ်မီၤ မီၤကနီၣ် စဲးကဲးခိၣ်မီၤပူၤ ဆွံလီၤဝဲ ဘၣ်တဖျၢၣ်ဖျၢၣ်ဆွံလီၤဝဲအဖျၢၣ် 10, ခိၣ်ဖျီၣ်ဘၣ်တဖျၢၣ်ဆွံလီၤ 20, 30, တနံၤတနံၤန့ၣ် ဆါဝဲ ဟးထီၣ်အဖျၢၣ်လၢအကထိညါန့ၣ်လီၤ တဲဝဲဒၣ်နီၤ. အဝဲဒၣ်ပၢၤကီၢ် พลตำรวจเอก ปกฉัก နီၤ, အဝဲဒၣ်န့ၣ်မ့ၢ်ပှၤဘၣ်မူဘၣ်ဒါဝဲဒၣ်ဖဲ สมุทรสาคร အဟီၣ်ကဝီၤ ပၢၤကီၢ်အတၢ်လီၢ်တၢ်ကျဲဖဲန့ၣ်, ဒီးခီဖျိဝဲဒၣ်လၢ ပၢၤကီၢ်ခိၣ် กิติรัตน์ พันเพชร နီၤ, အဝဲဟ့ၣ်လီၤတၢ်ကလုၢ်အဃိသတးန့ၣ် အဝဲဒၣ်ကဘၣ်လူၤသမံသမိးလူၤမၤဟးဂီၤကွံာ်ဝဲဒၣ် ကသံၣ်မူၤဘှီးသ့ၣ်တဖၣ်လၢ online ပူၤမ့ၢ်ဂ့ၤ, ဒီးလၢ အဝဲဒၣ်ပှၤဆါဝဲဒၣ်လၢပှၤရၢပှၤစၢအကျါမ့ၢ်ဂ့ၤ, အဝဲဒၣ်န့ၣ်ကဘၣ်လီၤမၢ်ကွံာ်ဝဲန့ၣ်လီၤ. အခါအံၤပှၤလၢအမံၤဒိၣ်သၣ်တုၤသ့ၣ်တဖၣ်ဘၣ်တၢ်ကွၢ်အခီၣ်ခါ, ပှၤလၢအမၤ YouTube မံၤဒိၣ်မး Reel မံၤဒိၣ်မး TikTok အမံၤဒိၣ်သ့ၣ်တဖၣ် ပှၤကွၢ်အခီၣ်ခါသမံသမိးအီၤ ဘၣ်မတၤဒ်လဲၣ်, အဝဲကသူအီၤဝဲတၢ်မံၤလၤသၣ်ကပီၤသ့ၣ်တဖၣ်န့ၣ် မၤတၢ်ကမၣ်လၢပှၤတသ့ၣ်ညါဘၣ်, အိၣ်ဝဲဒၣ်ဒ်သိးဝဲဒၣ်တၢ်ဝါတဂၤမၤဝဲဒၣ်န့ၣ်လီၤ. စံးဝဲဒၣ်ဒ်န့ၣ်နီၤ. အခီဖျိလၢပှၤသ့ၣ်ညါလၢမတၤဒုဃိလီၤ, ပှၤသ့ၣ်ညါဝဲဒၣ်လၢအ FC အဝဲဆါဝဲကသံၣ်မူၤဘှီး အ FC ပှ့ၤတၢ်ဒီး တဘျီတခီၣ် အဝဲကဟ့ၣ်လီၤဝဲတၢ်မၤအၢလဲၤဆှၢန့ၢ်ယၤဖဲန့ၣ်, လဲၤဟံးန့ၢ်ယခိၣ်ဖျီၣ်တဖျၢၣ်ဖဲန့ၣ်, ဒ်န့ၣ်ဒ်န့ၣ်အဃိသတးဒီး ပှၤကွၢ်အီၤ အဝဲဒၣ်ကဲထီၣ်က့ၤတၢ်ဘျံးကဒါလိာ်သးဟးကလးန့ၣ်လီၤ. လၢတၢ်ဆါကသံၣ်ကပၤဒီးတၢ်မံၤဒိၣ်သၣ်တုၤဝဲဒၣ် လၢအကဲ influ န့ၣ် ပှၤဒ်အဂၤအ fan club အဂၤ ဘၣ်ဒီးကကွၢ်ဝဲဒၣ်ဒီးတၢ်တဘၣ်လၢၤဘၣ်နီၤ. အဃိသတးန့ၣ် အဝဲဒၣ် ကတၢၢ်ဝဲလၢပၢၤကီၢ်သ့ၣ်သ့ၣ်ဘၣ်ဆၣ်သနာ်က့ တၢ်ကစီၣ်တကွဲးဝဲဒ်န့ၣ်ဘၣ်နီၤ. တဲဝဲဒၣ် တုၤမ့ၢ်ပၢၤကီၢ်ဃုသ့ၣ်ညါဒီးထံၣ်ဝဲတဘျီဃီန့ၣ် လဲၤနုာ်ဃီၤဖီၣ်ဝဲဒၣ်သဝါအနံၣ် 18 နံၣ် ကဲပှၤကီၢ်ပယီၤတဂၤအံၤနီၤ န့ၢ်ဝဲဒၣ်ဒီးကသံၣ်ကသ့ၣ်နီၤ ကသံၣ်ပျုၢ်သ့ၣ်တဖၣ်အါအါဂီၢ်ဂီၢ်န့ၣ်လီၤ. အတၢ်ကမၣ်မ့ၢ်ဝဲဒၣ်ပၢၤဃာ်ဟံးဃာ် ကသံၣ်လၢအကမၣ်ထံကီၢ်တၢ်သိၣ်တၢ်သီဒီးမၤလဲၢ်မၤဆါဝဲဒၣ် ကသံၣ်လၢအကမၣ်ထံကီၢ်တၢ်သိၣ်တၢ်သီနီၣ်ဂံၢ်တၢနီၤ ဒီးမ့ၢ်ဝဲဒၣ်ပှၤထံကီၢ်ကၢ်ဃၢၤလၢ အဟဲအိၣ်လၢကီၢ်ကၠီၣ်တဲၣ်ပူၤတဘၣ်တၢ်သိၣ်တၢ်သီတၢ်ဘျၢဘၣ် မၤကမၣ်ဝဲဒၣ် ထံကီၢ်တၢ်ဘျၢဘၣ်ဃးတၢ်နုာ်ဃီၤလူၤ ဆူကီၢ်ကၠီၣ်တဲၣ်ပူၤနံၣ် 2522 ဒီး ပၢၤကီၢ်ပၢၤဃာ်အီၤဒီးက့ၤဆှၢအီၤဆူပၢၤကီၢ်အရူဒီး ကဘၣ်တၢ်တၢၣ်အီၤလၢ Central အယကၣ် မ့ၢ်ဝံၤဘျီဒီး ကဘၣ်တၢ်ဆှၢထီၣ်အီၤဆူတၢ်စံၣ်ညီၣ် ကဘၣ်အိၣ်ဝဲဒၣ်လၢဃိာ်ပူၤန့ၣ်လီၤ. အဝဲဒၣ်န့ၣ်ဒုးတၢ်ဟဲအိၣ်လၢကီၢ်ကၠီၣ်တဲၣ်ဒီး မံၤလၤသၣ်ကပီၤ တၢ်ဖံးတၢ်မၤဒီးဂ့ၤလံ ယိၤသ့ၣ်တဖၣ်ပိာ်ထွဲနၤလံ, ပှၤကီၢ်ပယီၤပိာ်ထွဲနၤလံ, အဃိသတးန့ၣ် လၢဟီၣ်ခိၣ်ဒီဘ့ၣ်ထံကီၢ်ကၢ်ဃၢၤပိာ်ထွဲနၤစ့ၢ်ကီးလံ တကြၢးဘၣ်လၢ နမၤဟးဂီၤဝဲဒၣ် နကလုာ်ဒၣ်နဲ အသူးသ့ၣ်လၤကပီၤ အမံၤလၤသၣ်ကပီၤဘၣ်, မ့ၢ်အကမ့ၢ်ကလုာ်မတၤတဂၤလဲၣ်ဒုး အတကွဲးလီၤတံၢ်လီၤဆဲးဝဲဘၣ်နီၤ, ကိးညါမ့ၢ်တကွဲးဝဲဒၣ်လၢကညီဘၣ်, အဃိသတးန့ၣ် ကွဲးဝဲဒၣ်လၢ ပှၤကီၢ်ပယီၤ ชาวเมียนมา วัยรุ่นเมียนมา န့ၣ်လီၤ. အဃိသတးန့ၣ် မ့ၢ်တၢ်လၢ အဝဲဒၣ် တၢ်သူၣ်ထီၣ်မံၤလၤသၣ်ကပီၤတဂ့ၤဘၣ်မး, တၢ်နီၢ်ကီၢ်န့ၣ် ပှၤသးစၢ်သ့ၣ်တဖၣ်ဟဲအိၣ်လၢကီၢ်ကၠီၣ်တဲၣ်ပူၤ လၢအသူၣ်ထီၣ်မံၤလၤသၣ်ကပီၤဂ့ၤလၢကၠိအခၢၣ်စး ဒီးလၢ ကီၢ်ရ့ၣ်မ့ၢ်ဂ့ၤ ထံကီၢ်အခၢၣ်စးသ့ၣ်တဖၣ်န့ၣ် ပဒိၣ်ဟ့ၣ်က့ၤဝဲဒၣ်တၢ်ခွဲးတၢ်ယာ်လၢ ကကဲထီၣ် ပှၤကီၢ်ကၠီၣ်တဲၣ်ဖိကအိၣ်ဒီးခိၣ်ဂီၤစ့ၢ်ကီး အဝဲန့ၣ်မ့ၢ်တၢ်လၢအဂ့ၤ, ဒီးမ့မ့ၢ်တၢ်မၤကမၣ်တၢ်ဒ်အံၤတကလုာ်န့ၣ် ပဒိၣ်တြီဝဲဒၣ် ပှၤထံဖိကီၢ်ဖိ Cambodia မ့ၢ်ဂ့ၤ လါမ့ၢ်ဂ့ၤ ကီၢ်ပယီၤမ့ၢ်ဂ့ၤ အဝဲ ကီၢ်ကၠီၣ်တဲၣ်ထံကီၢ်တြီဝဲဒၣ် ပၢၤကီၢ်ဂုာ်ကျဲးစၢးကွၢ် control ဝဲဒ်သိး အဝဲသုတသူၣ်ထီၣ်တၢ်စိတၢ်ကမီၤဒီးသုတကမၤ အဝဲဒၣ် တၢ်ဆါအီၣ်ပှ့ၤအီၣ်ပနံာ်တၢ်ကၤလၢ အကမၣ်ဝဲဒီးထီဒါထံကီၢ်တၢ်ဘျၢတဂ့ၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ.